ကဲ OK ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲးမ့ၢ်နီၤ, တနံၤညါအံၤဒုး အဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဒုး မ့ၢ်တၢ်ကစီၣ်လၢမံၤဟူသၣ်ဖျါတခါနီၤ. အဝဲဒီပုၢ်ဒီဝဲၢ်တဖၣ်န့ၣ် လၢယအိၣ်တၢ်မၤလီၢ်ခါန့ၣ်နီၤ အဝဲတ့တီၤယၤလၢ phone ကိးယၤအိၣ်တဘျုးဂၤညါနီၤ, တဲယၤလၢ ရၢဘုးပိၢ်ထီၣ်တဲဝဲဒၣ်ဒ်မ့ၢ်နီၤ, သကိးလၢကီၢ်ဆၢမ့ၢ်နီၤ, အဝဲတဲယၤလၢတၢ်ကဲထီၣ်သးနီၤ, အဝဲလၢအိၣ်ဖးဝ့ၢ်တခါန့ၣ်ဒုး ဆိကမိၣ်ဒီပုၢ်ဒီဝဲၢ်အါဂၤကသ့ၣ်ညါထွဲဝဲလံ ဘၣ်ဃးလၢဘူၣ်ပှဲၤတၢ်ဂ့ၢ်တခါအံၤန့ၣ်, ဒီးအဝဲသ့ၣ်တနီၤနီၤန့ၣ် ယသကိးဝဲတဂၤအကျါန့ၣ် ဘၣ်ယၤ အတခွါစ့ၢ်ကီးဘၣ်ဒိစ့ၢ်ကီးမ့ၢ်နီၤ, တဲယၤပျးယၤလၢတဲဝဲဒၣ်, ဒီးတဘျုးဂၤယၤဒ်ယဲစ့ၢ်ကီး ယအိၣ်လၢတၢ်ဖံးတၢ်မၤလီၢ်ဆၢကတီၢ်ခါဒီး ယမၤတဘၣ်ယဲဘၣ်နီၤ, သနာ်က့န့ၣ် ယထံၣ်လၢယူၤတၢ်ကစီၣ်န့ၣ်ဟးထီၣ်, ဒီးတၢ်ဂ့ၢ်တၢ်ကျိၤန့ၣ်ကွဲးလီၤအသးစ့ၢ်ကီး ဒီးပသ့ၣ်ညါလၢကီၢ်ဆၢတၢ်ကစီၣ်လၢ အဝဲပယီၤသန့နာ်က့ဟးထီၣ်လီၤ. ဒီးကညီတၢ်ကစီၣ်စ့ၢ်ကီးရၤလီၤသးလီၤ. ဒီးတၢ်ဂ့ၢ်တၢ်ကျိၤအီၤဒုန့ၣ် အဝဲဒၣ်တၢ်ကဲထီၣ်သး လၢပမ့ၢ်တဲတၢ်ကတိၤလၢလၢာ်န့ၣ် ကညီခွါခံဂၤမ့ၢ်နီၤ, လၢအလဲၤမၤ ကညီသးစၢ်ခွါခံဂၤလၢအလဲၤမၤပိၢ်တၢ်ဖဲဝ့ၢ်အူဖးဖးန့ၣ်မ့ၢ်နီၤ, အူဖးဝ့ၢ်န့ၣ်, ဖဲန့ၣ်ဒုးပှၤသံခဲလၢာ်ဒုး တဲလိၤလိၤခဲခဲဒုး ပှဲၤဝဲဒၣ်လွံၢ်ဂၤလိၤလိၤလံ, သံပှဲၤဒၣ်လွံၢ်ဂၤလံမ့ၢ်နီၤ, ခီပညီသံတဘျီဃီန့ၣ်အီၤဒုးန့ၣ်သၢဂၤ, ဒီးလဲၤသံလၢတၢ်ဆါဟံၣ်တဂၤ, ဒီးဘၣ်ဒိန့ၣ် 54 ဂၤ အဝဲန့ၣ်တၢ်ဂ့ၢ်ကဲထီၣ်သးလၢနတကပၤ, ဒီးမ့မ့ၢ်လၢပအိၣ်ကီၢ်အမဲရကၤခဲခဲအံၤန့ၣ်နီၤ, ဒီးဆီဒၣ်တၢ်ပှၤလၢအိၣ်ဝဲဒၣ် Iowa, Nebraska အဝဲဒၣ် Minnesota တၢ်ပၢ်န့ၣ်မ့ၢ်နီၤ, အဝဲခဲခဲအံၤန့ၣ် တဟါညါစ့ၢ်ကီး ယဟဲလဲၤတၢ်မၤဟဲက့ၤလၢဂီၤခီန့ၣ် ကါတဲာ်ဒီဒူၣ်လီၤနီၤ, သုကထံၣ်စ့ၢ်ကီးလီၤဝဲလၢကါတဲာ် ဘၣ်မနုၤလၢ Ansley လီၤမ့ၢ်နီၤ, ခီဖျိလၢ Ansley လီၤအံၤ အဝဲဒၣ် ပကတဲလဲၣ် တၢ်တြီဆၢန့ၣ်ဖးဂ့ၤလံနီၤ, ထံကီၢ်တဘ့ၣ်န့ၣ် အဝဲသ့ၣ်ဂုာ်ကျဲးစၢးဝဲမၤဝဲသပှၢ် ဘၣ်ဆၣ်သနာ်က့ တၢ်လၢ nation န့ၣ် နတြီတသ့ဘၣ်မ့ၢ်နီၤ, ကဲထီၣ်သးကါတဲာ်မတၤတဲာ်အူအီၣ်ကဲထီၣ်အိၣ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် တနီၤနီၤန့ၣ်ပူၤဖျဲးဘၣ်ဂ့ၤဂ့ၤဘၣ်ဘၣ်လီၤမ့ၢ်နီၤ, အဃိန့ၣ်တနီၤကဲထီၣ်သး accident အိၣ်, အဃိတၢ်ဒီးပကလဲၤဝဲတၢ်ဂ့ၢ်တၢ်ကျိၤ တၢ်ကစီၣ်လၢတၢ်ကဲထီၣ်သးတခါအံၤ ဒီပုၢ်ဒီဝဲၢ်မ့ၢ်နီၤ, OK, အဝဲဒၣ်ယက shut down လီၤ computer အဝဲ volume ကဲ ဖဲယတဲတၢ်ဆၢကတီၢ်အံၤဆူ ဘၣ်ဆၣ်န့ၣ်ဆၢ message ဒံးမ့ၢ်နီၤ, အဝဲဒၣ် ဆၢအီပှၤ စီၤဘီအိၣ်ထီၣ်တဂၤတၢ်မၤလီၤ, OK, အဝဲဒၣ်လၢတၢ်မၤန့ၣ်မးန့ၣ် အဝဲတပျၢ်ခဲလၢာ်ဒံးဘၣ်နီၤ, တၢ်မၤခိၣ်မးတက့ၤဘၣ်ဒံးဘၣ်, တနာ်က့ယဲဒ်ယဟဲက့ၤဆိမးတနံၤညါ OK, ဒ်လဲၣ်ဒ်လဲၣ်အီၤဒ်န့ၣ် ပကလဲၤလၢတၢ်ဂ့ၢ်တၢ်ကျိၤတခါအံၤ ဆိကမိၣ်ဒီပုၢ်ဒီဝဲၢ်အါဂၤကသ့ၣ်ညါထွဲကနၢ်ပၢၢ်ထွဲလံမ့ၢ်နီၤ, ဒီးတၢ်ဂ့ၢ်တၢ်ကစီၣ်ဝဲအီၤဒ်န့ၣ် အဝဲဒီပုၢ်ဒီဝဲၢ်တနီၤနီၤလၢအကဲကလုာ်ဂၤသ့ၣ်တဖၣ်စ့ၢ်ကီးနီၤ လၢမၤသကိးဒီးအဲၣ်ဒိးနၢ်ဟူဝဲ, အဝဲသ့ၣ်န့ၣ်ကနၣ်ဝဲလၢကညီကျိာ်တဘၣ်ဘၣ်ဒီး ယတဘျီတခီၣ် ယဖးန့ၢ်အီၤလၢပယီၤမထူးမထးနာ်က့ဒီးနၢ်ပၢၢ်ဝဲ ကနၣ်ဝဲအိၣ်ဝဲအဃိန့ၣ်နီၤ, တၢ်ဂ့ၢ်တခါဒ်ဆိကမိၣ်လၢကညီကျိာ်ဒီးပှၤရၤလီၤအိၣ်လံနီၤ, ဒီပုၢ်ဒီဝဲၢ်လၢမၤတၢ်ကစီၣ်သ့ၣ်တဖၣ်န့ၣ်, အဃိန့ၣ် ယကဖးလၢပယီၤကျိာ်ဒီး ယကရှဲပၠးက့ၤလၢကညီကျိာ်ဘျ့ဘျ့ဆှီဆှီစ့ၢ်ကီးလီၤမ့ၢ်နီၤ, တၢ်ဂ့ၢ်တၢ်ကျိၤန့ၣ်ကွဲးလီၤသးဒ်အံၤမ့ၢ်နီၤ, အုန်းဖမြို့ပွဲတော်အတွင်း ပေါက်ကွဲမှုဖြစ်ပွား၍ လေးဦးသေဆုံး၊ 54 ဦးထိခိုက်ဒဏ်ရာရ ဒီဇင်ဘာလ 14 ရက်နေ့ 2024 ခုနှစ် သတင်းစာရင်း မ့ၢ်နီၤ, တၢ်ဂ့ၢ်တၢ်ကျိၤဝဲအီၤဒ်န့ၣ် တဲဝဲဒၣ်မ့ၢ်နီၤ, ဖဲအုန်းဖအဝ့ၢ်န့ၣ် တၢ်မၤဝဲဒၣ်ဘူၣ်ပှဲၤဖးဒိၣ်ဖဲဖဲန့ၣ် လၢကၠီၣ်တဲၣ်ကီၢ်တကပၤမ့ၢ်နီၤ, တၢ်ပိၢ်ဖးထီၣ် ကဲထီၣ်သးတၢ်ပိၢ်ဖးထီၣ် မ့ၢ်ပိၢ်ပိၢ်ဖးထီၣ်အဃိ ပှၤသံဝဲလွံၢ်ဂၤဒီး ဘၣ်ဒိဝဲဒၣ်54 ဂၤ ဒိၣ်နးနးကျဲၤကျဲၤန့ၣ်လီၤ တဲဝဲဒၣ်, ထိုင်းနိုင်ငံ တာ့ခရိုင် အုန်းဖမြို့နယ်တွင် နှစ်စဉ်ကျင်းပသည့် ထိုင်းရိုးရာအက လန်ဝိုင်ပွဲတော်အတွင်း ယမန်နေ့ ဒီဇင်ဘာလ 13 ရက် ည 11 နာရီကျော်တွင် ပေါက်ကွဲမှုတစ်ခု ဖြစ်ပွားခဲ့ပြီး လူလေးဦးသေဆုံးကာ 54 ဦးထိခိုက်ဒဏ်ရာရများ ရရှိခဲ့ကြောင်း ထိုင်းအာဏာပိုင်များ၏ အတည်ပြုပြောဆိုချက်များအရ သိရသည်. တၢ်ကဲထီၣ်သးန့ၣ် တဲဝဲဒၣ်မ့ၢ်ဝဲဒၣ်လၢကီၢ်ကၠီၣ်တဲၣ်လၢအမ့ၢ်ဝဲဒၣ်တၢ်အကီၢ်ရ့ၣ် အုန်းဖ အဝဲဒၣ်ပကတဲလၢအကီၢ်ဆၣ် ဒီးမ့ၢ်စ့ၢ်ကီးဝဲဖဲ အုန်းဖကီၢ်ရ့ၣ်နီၤ, တၢ်ကီၢ်ရ့ၣ်အုန်းဖကီၢ်ဆၣ် ဒီးမ့ၢ်စ့ၢ်ကီးဝဲဒၣ်ဖဲအုန်းဖအဝ့ၢ် ဝ့ၢ်ခၢၣ်သးလိၤလိၤနီၤ ဒ်ညီနုၢ်ကိးနံၣ်ဒဲးအသိးန့ၣ် ဒ်သိးကၠီၣ်တဲၣ်တကပၤ အလုၢ်အလၢ်အိၣ်ဝဲအသိး တၢ်မၤဝဲဒၣ်ဘူၣ်ပှဲၤဘၣ်ဃးဒီးလန်ဝိုင် တၢ်ဂ့ၢ်ကရံၣ်တၢ်မူးပှဲၤန့ၣ် တဲဝဲဒၣ်နီၤ ဖဲမူးပှဲၤဆၢကတီၢ်န့ၣ် ဘၣ်တၢ်မၤဝဲဒၣ်ဖဲ လါဒံၣ်စဲဘၢၣ် 13 သီအနံၤတနံၤန့ၣ် ကဘၣ်ဝဲဖဲမုၢ်နၤ 11 နၣ်ရံၣ်အဆၢကတီၢ်န့ၣ် တၢ်ကဲထီၣ်သးလၢမ့ၣ်ပိၢ်ပိၢ်ဖးထီၣ်ဝဲအဃိ ပှၤသံဝဲဒၣ်တုၤဝဲဖဲန့ၣ် သၢဂၤဒီး လၢခံသံအါထီၣ်ကဒီးတဂၤ ဒီးဘၣ်ဒိဝဲနးနးကလဲာ် 54 ဂၤန့ၣ် ခဲဆၢကတီၢ်ခဲအံၤ ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ် ပာ်ဂၢၢ်ပာ်ကျၢၤဝဲဒၣ်လံန့ၣ်လီၤ. တဲဝဲဒၣ်မ့ၢ်နီၤ ပာ်ဂၢၢ်ပာ်ကျၢၤဝဲန့ၣ်လီၤ. အဝဲန့ၣ်ဒုး အုန်းဖမြို့နယ်အတွင်း တစ်နှစ်တစ်ခါပြုလုပ်ကျင်းပသည့် ရိုးရာကအပွဲတော်ကို ဒီဇင်ဘာလ 8 ရက်မှာ စတင်ပြီး ဒီဇင်ဘာလ 14 ရက်နေ့အထိ ကျင်းပပြုလုပ်ပြီး လူအများကခုန်နေသည့် ဖျော်ဖြေရေး stage show အရှေ့တွင် ပေါက်ကွဲမှုဖြစ်ပွားခဲ့ခြင်းဖြစ်၍ အခုလို ထိခိုက်မှုများပြား ချင်ဖြစ်သည့်ဟု အမည်မဖော်လို ဒေသအာဏာပိုင်တစ်ဦးက ပြောပါသည်. ဒီးလၢအူဖးအဝ့ၢ်န့ၣ် တဲဝဲဒၣ် ဖဲဝ့ၢ်ခၢၣ်သးန့ၣ်မ့ၢ်နီၤ တၢ်မၤဝဲဒၣ်တနံၣ်တဘျီ ဒ်နီၤ ကၠီၣ်တဲၣ်လုၢ်လၢ်တၢ်မၤဘူၣ်မၤပှဲၤအံၤ မၤဝဲဒၣ်တၢ်ဆဲးတၢ်လၤလုၢ်လၢ်ထူသနူဘူၣ်ပှဲၤတခါအံၤန့ၣ်နီၤ ဘၣ်အါတက့ၢ်န့ၣ် တၢ်စးထီၣ်မၤဝဲဒၣ်ဖဲလါဒံၣ်စဲဘၢၣ် 8 သီ ဒီးတုၤဝဲလၢ 14 သီအနံၤန့ၣ်လီၤ. တၢ်မၤဝဲဒၣ်ဘူၣ်ပှဲၤဝဲအံၤန့ၣ်နီၤ ပှၤအါဂၤဂဲၤကရံၣ်ဖးကအိၣ်ဝဲ လီၤဘူတၢ်ဂဲၤကရံၣ်ဒီးဖဲ stage အမဲာ်ညါန့ၣ် တဲဝဲဒၣ် ဖဲန့ၣ် ဖဲပှၤဂဲၤကရံၣ်ဖူချံဖူကျါအါအါလီၢ်န့ၣ် ဘၣ်တၢ်ကွံာ်ဝဲဒီးမ့ၣ်ပိၢ်ဖဲန့ၣ်အဃိ တဲဝဲဒၣ်မ့ၢ်နီၤ ပှၤအါဂၤဘၣ်ဒိဘၣ်ထံးဝဲဒိၣ်ဒိၣ်မုၢ်မုၢ်န့ၣ် ဟီၣ်ကဝီၤ ပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါမံၤဘၣ်တဂၤစံးဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ လကောခါ ပွဲကနေ ကျင်းပတဲ့ပွဲဖြစ်တယ် ကျင်းပတဲ့ပွဲရှိတယ် အခု ပွဲဖြစ်တယ် လူငယ်လေးယောက်နေရာမှာတင် သေဆုံးသွားတယ် 54 ဦး 54 ယောက် ထိခိုက်ဒဏ်ရာရရှိတယ် အခုဗုံးပေါက်ကွဲဖြစ်စဉ်က စစ်အနောက်ကနေပြီးတော့မှ ဗုံးလာပစ်တယ် အဲ့လိုဗုံးလာပစ်တဲ့လူနှစ်ယောက်ကို ဖမ်းဆီးရမိထားတယ်လို့ဟု သတင်းစဉ်က ပြောပါသည်. အခီပညီန့ၣ်အီၤဒ်န့ၣ် တဲဝဲဒ်န့ၣ် ဖဲပှၤဂဲၤကရံၣ်ဝဲဒၣ်ပှၤမၤဘူၣ်မၤပှဲၤအဆၢကတီၢ်န့ၣ်မ့ၢ်နီၤ ဘူၣ်အံၤ ယဆိကမိၣ်ကမ့ၢ်ဘူၣ်လၢပအိၣ်ကကတၢၢ်တနံၤ မ့ၢ်ဝဲဒၣ်ဘူၣ်လၢပအိၣ်ကဝံၤဒီးပှၤလဲၤဖဲန့ၣ် ဒီးဖဲန့ၣ်ပှၤသးစၢ်သ့ၣ်တဖၣ်ဖဲတၢ်ကွံာ်ဝဲဒၣ်မ့ၣ်ပိၢ်န့ၣ် တဲဝဲဒၣ်ဖဲန့ၣ်ဒီး လၢတၢ်ကစီၣ်ပူၤဒီးကွဲးဝဲဒၣ်တဘျီဃီလၢတဲဝဲသံဝဲလွံၢ်ဂၤဒ်န့ၣ် သနာ်က့ဒ်သိးဒ်သကိးန့ၣ် တဲဝဲဒၣ်မုၢ်ကီၢ်န့ၣ် အသံန့ၣ် တဲဝဲခိၣ်ဒိၣ်သံတတၢၢ်န့ၣ်ခံဂၤ တဘျီဃီတဲပၠးယဲန့ၣ်မ့ၢ်နီၤ တဲယၤလၢသံခံဂၤ ဒီးအဝဲ ခံဂၤ အဝဲတဂၤန့ၣ်အီၤဒ်န့ၣ် လၢခံ အဝဲဘူးထီၣ်လၢကါ ကတီၢ်ထီၣ်လၢကါပူၤဒီးအဝဲ သံကဒီးတဂၤ မ့ၢ်လၢအသံတုၤတဘျီဃီန့ၣ်ခံဂၤ ဒီးပှၤကတီၢ်ထီၣ်လၢကါပူၤကလဲၤလၢ ambulance န့ၣ်သံတဂၤ ဒီးလဲၤသံလၢတၢ်ဆါဟံၣ်န့ၣ်တဂၤဒ်န့ၣ် ခဲလၢာ်လွံၢ်ဂၤမ့ၢ်နီၤ သံဝဲဒ်န့ၣ်လံ သနာ်က့ဘၣ်ဒိဆါဘၣ်ဒိနးန့ၣ် အိၣ်ဒီဒူၣ်ဒံးမ့ၢ်နီၤ ဒီးတဲဝဲဒၣ်နီၤ ပှၤလၢအကွံာ်မ့ၣ်ပိၢ်အံၤန့ၣ်နီၤ ကွံာ်မ့ၣ်ပိၢ်အံၤန့ၣ်နီၤ အဝဲဒၣ် အအိၣ်ဝဲဒၣ်လၢတၢ်လီၢ်ခံတပၤ အိၣ်ဝဲဒၣ်လၢတၢ်လီၢ်ခံတပၤန့ၣ် အဝဲကွံာ်ကၠိဝဲဒၣ်မ့ၣ်ပိၢ်န့ၣ် လၢတၢ်မဲာ်ညါပှၤဂဲၤကရံၣ်အကျါဒ်န့ၣ် တဲဝဲဒၣ်မ့ၢ်နီၤ ကွံာ်ဝဲဒၣ်ဒ်န့ၣ်လီၤ တဲဝဲဒၣ်မ့ၢ်နီၤ အဃိတၢ်န့ၣ် ပှၤခံဂၤဒုးဘၣ်တၢ်ဖီၣ်ဝဲဒၣ်ချုးလံန့ၣ်လီၤ တဲဝဲဒၣ်ဒ်န့ၣ်မ့ၢ်နီၤ ဒီးတၢ်ကစီၣ်တခါမ့ၢ်ဝံၤန့ၣ် ယကတဲအါထီၣ်ဒ်သိးလၢသကိးတဲပၠးယၤအသိးမ့ၢ်နီၤ လက်ရှိတွင်လည်း ဗုံးပေါက်ကွဲ ဗုံးဖောက်ခွဲသူ လူငယ်နှစ်ဦးကို အုန်းဖတ်မြို့မရဲစခန်းတွင် ဖမ်းဆီးထိန်းသိမ်းထားပြီး ထိုင်းဥပဒေအညီ အရေးယူဆောင်ရွက်ရန် ဆက်လက်လုပ်ဆောင်နေဆဲဖြစ်ကြောင်းလည်း ၎င်းဒေသအာဏာပိုင်က ဆက်ပြောသည်. အခီပညီန့ၣ် တဲဝဲဒၣ်ဒ်အံၤ တဲဝဲဒၣ်မ့ၢ်နီၤ ပှၤလၢအကွံာ်ဝဲဒၣ်မ့ၣ်ပိၢ်ခံဂၤန့ၣ် ခဲခဲဒုးဘၣ်တၢ်ဖီၣ်ဝဲချုးလံ, ဒီးဘၣ်ဆၣ်သနာ်က့ ဆၢကတီၢ်ခဲအံၤ ဘၣ်တၢ်ဖီၣ်ဒုးဃာ်အဝဲသ့ၣ်လၢအူဖၣ်အပၢၤကီၢ်ရူဖဲန့ၣ်, ဒီးဒ်ကၠီၣ်တဲၣ်တၢ်သိၣ်တၢ်သီအိၣ်ဝဲအသိးန့ၣ် တၢ်ကဟံးထီၣ်ဖီၣ်ထီၣ်ဝဲဂ့ၢ်ဝီသ့ၣ်တဖၣ်ဒီး တၢ်ကစဲးသမံသမိးဝဲဒၣ်ပှၤခံဂၤအံၤန့ၣ်လီၤ. ထိုအပြင် ပေါက်ကွဲမှုတွင် ထိခိုက်ဒဏ်ရာရရှိသူများကိုလည်း လတ်တလော အုန်းဖတ်ခရိုင်အတွင်းရှိ ဆေးရုံကြီးတွင် ဆေးကုသမှုခံယူလျက်ရှိနေပြီး ဒေသခံများအနေဖြင့် ယခုလိုပေါက်ကွဲမှုဖြစ်စဉ်ကြောင့် စိုးရိမ်မှုများ မြင့်တက်လာလျက်ရှိကြောင်း အုန်းဖတ်မြို့ နေ ဒေသခံတစ်ဦးက ယခုလိုပြောသည်. တဲဝဲဒၣ် ခီဖျိလၢတၢ်ကဲထီၣ်သးလၢမ့ၣ်ပိၢ် တၢ်ဟဲပိၢ်ဖးထီၣ်လၢဘျီဝဲအံၤအဃိန့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်အဃိ ပှၤလၢဘၣ်ဒိဘၣ်ထံးသ့ၣ်တဖၣ်အံၤန့ၣ် ဘၣ်တၢ်ဆှၢဝဲသ့ၣ်ဆူအူဖၣ်တၢ်ဆါဟံၣ်တၢ်လီၢ်သ့ၣ်တဖၣ်န့ၣ်လီၤ. တဲဝဲဒၣ်ဘၣ်တၢ်ကူစါယါဘျါဝဲသ့ၣ်လီၤ. တၢ်ဂ့ၢ်လၢကဲထီၣ်သးဒ်အံၤအဃိန့ၣ် ပှၤအိၣ်လၢဟီၣ်ကဝီၤဖိသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်တၢ်ဘၣ်ဘှီသ့ၣ်တဖၣ်အံၤန့ၣ် အိၣ်ထီၣ်ဝဲဒၣ်န့ၣ်လီၤန့ၣ် ပှၤအိၣ်ဖဲအူဖၣ်ဝ့ၢ်ဖိတဂၤန့ၣ် တဲဝဲဒၣ်ဒ်အံၤ တဲဝဲဒၣ် အေးချမ်းလှတဲ့ အုန်းဖတ်မြို့လေး သူခိုးလူဆိုးကင်းတဲ့မြို့ အိမ်မှာသော့ပိတ်ပြီး အိပ်စရာမလိုတဲ့မြို့လေး အခုတော့ အနယ်နယ်အရပ်ရပ် ကာလပွဲတော်မှာ ဘယ်လိုလူက ဘယ်လိုစိတ်နဲ့ ရက်စက်ယုတ်မာစွာ ဗုံးထောင်ပေါက်ကွဲလိုက်တယ်တော့ မသိဘူးလို့ဟု ဒေသခံက ဖော်ပြပါတယ်. တဲဝဲဒၣ်တၢ်လၢအူဖၣ်အဝ့ၢ်န့ၣ်မ့ၢ်နီၤ မ့ၢ်ဝဲဒၣ်ဝ့ၢ်တဝ့ၢ်လၢ အိၣ်ဒၣ်တၢ်မုာ်တၢ်ခုၣ်လီၤနီၤ တၢ်ဟုၣ်တၢ်ဘျၣ် ဒီးတၢ်ဘၣ်ယိၣ်လၢတၢ်ဟုၣ်တၢ်ဘျၣ် ပှၤတမျိးတမျာ်တၢ် ပှၤဟးဟုၣ်တၢ်ဒ်န့ၣ်တအိၣ်နီတဘျီဘၣ်ဒီး နမံနာ်က့ၤလၢဟံၣ်ပူၤန့ၣ် တလိၣ်လၢနဘၣ်ပ့တံၢ်ခံဃ့ဃ့ဃီဃီဘၣ် မ့ၢ်ဒၣ်ဝ့ၢ်တဝ့ၢ်လၢ အပူၤဖျဲးဒီးတၢ်ဘၣ်ယိၣ်ဘၣ်ဘှီနီၤ တၢ်လ့ပစီသ့ၣ်တဖၣ်တအဲၣ်ဒိးအိၣ်ဒီးအါမုၢ်မုၢ်ဘၣ်ဒ်န့ၣ်မ့ၢ်နီၤ ခီပညီဒ်သိး တၢ်တၢတၢလီၤတအါဘၣ် ဘၣ်ဆၣ်သနာ်က့ ဆၢကတီၢ်ခဲအံၤ တၢ်ကဲထီၣ်သးအံၤန့ၣ် ပ ပှၤသးစၢ်ခံဂၤလၢမ့ၢ်မတၤဒုးထီၣ်ဘၣ်အသးလၢနီၤ တၢ်သူၣ်က့ၣ်သးကါအိၣ်ဒ်အံၤလဲၣ်န့ၣ် တဲဝဲဒၣ် အဝဲဘၣ်မၤပိၢ်တၢ်ဒ်လဲၣ်န့ၣ် ပတယာ်တဘၣ်ဘၣ်အဃိန့ၣ် ကဲထီၣ်တၢ်ပျံၤတၢ်ဖုးန့ၣ်လီၤ တဲဝဲဒၣ်. ထိုင်းမြန်မာနယ်စပ်မြို့တစ်မြို့ဖြစ်သည့် အုန်းဖမြို့သည် လူဦးရေ 16,000 ကျော် ခိုလှုံနေထိုင် နို့ဖိုးဒုက္ခသည်စခန်းနှင့် မဝေးတွင်ရှိသည့် နယ်စပ်မြို့တစ်မြို့ဖြစ်သလို အဆိုပါပေါက်ကွဲမှုဖြစ်စဉ်ကြောင့် လက်ရှိတွင် အုန်းဖမြို့နယ်ရှိ ထိုင်းမြန်မာ နှစ်နိုင်ငံ ထိစပ်နေသည့် နယ်စပ်လမ်းကြောင်းအားလုံးကို ထိုင်းနိုင်ငံဘက်က ယာယီပိတ်ထားလိုက်သည်ဟု သိရသည်. ဒ်န့ၣ်အသိးစ့ၢ်ကီး တဲဒၣ်နီၤ တၢ်လၢကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢ အုန်းဖအဝ့ၢ်တဝ့ၢ်အံၤန့ၣ် မ့ၢ်ဝဲဝ့ၢ်တဝ့ၢ်လၢတဲဝဲဒၣ် အဝဲဒၣ်ပသ့ၣ်ညါဝဲဒၣ်လၢမ့ၢ်ဝဲဝ့ၢ်တဝ့ၢ် လၢပှၤနီၣ်ဂံၢ်ကအိၣ်ဝဲဒၣ် 16,000 ဘျဲၣ်ဃၣ်ဃၣ် ဒီးတကးဘၣ်အမဲာ်ညါန့ၣ် အိၣ်ဘူးစ့ၢ်ကီးဒီး ဘၣ်ကီဘၣ်ခဲနိၣ်ဖိဒဲကဝီၤ တဲဝဲဒၣ်လံနပၤနီၤ ဘူးဝဲဒၣ်လၢနိၣ်ဖိတကပၤဒီး အါတက့ၢ်ပှၤကီၢ်ပယီၤဖိသ့ၣ်တဖၣ်ဟဲနုာ်လီၤအိၣ်ကဒု ဟဲနုာ်လီၤအိၣ်ဝဲဒၣ်ဖဲန့ၣ် အါစ့ၢ်ကီးလၢဟီၣ်ကဝီၤတၢ်လီၢ်ဖဲန့ၣ် ဒီးမ့ၢ်စ့ၢ်ကီးဝဲကီၢ်ဆၢ အဝဲကီၢ်ဆၢတၢ်လီၢ်တတီၤလၢတၢ်နုာ်လီၤဟးထီၣ်ညီဝဲဒၣ်လၢ ကီၢ်ပယီၤဒီးကီၢ်ကၠီၣ်တဲၣ်အဘၢၣ်စၢၤ ဘၣ်ဆၣ်သနာ်က့ခဲအံၤန့ၣ် လၢကၠီၣ်တဲၣ်တကပၤဒီးကီၢ်ပယီၤတကပၤ တၢ်ဂ့ၢ်ကဲထီၣ်သးဒ်အံၤအဖီခိၣ်န့ၣ် ဘၣ်ဃးလၢကီၢ်ဆၢတၢ်အိၣ်သးန့ၣ် ပှၤပံးက့ၤဝဲဒၣ်လံန့ၣ်လီၤ. အဝဲတၢ်ဂ့ၢ်န့ၣ် ဒီပုၢ်ဒီဝဲၢ်ပှၤလၢလဲၤမၤန့ၣ် တဲဝဲဒၣ်ခဲလၢာ်ခဲဆ့န့ၣ် သကိးတဂၤန့ၣ် တဲပျဲန့ၣ် တဲဝဲဒၣ်အဝဲအိၣ်ဒီးအဖှဲးမ့ၢ်နီၤ အိၣ်ဒီးအဖှဲးန့ၣ် တဲဝဲဒၣ်ပှၤနီၣ်ဂံၢ်န့ၣ်ဒုး တယာ်ဝဲလၢကဘၣ်လၢအဂၤလၢအဆံညါ တနာ်က့ခွဲးပြါသး တဲဝဲဒၣ်ခွဲးပြါသးအဃိဒီး တၢ်ဂ့ၢ်လၢကဲထီၣ်သးခဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ အဃိတၢ်န့ၣ် တၢ်ဂ့ၢ်လၢကဲထီၣ်သးခဲခဲအံၤန့ၣ် တဲဝဲဒၣ်ဘၣ်တဘၣ်န့ၣ် ပှၤသ့ၣ်တဖၣ်အံၤန့ၣ် ပှၤဖီၣ်ချုးဒုးဖီၣ်ချုးလံ ဒီးပှၤတဖၣ်အံၤလၢအပူၤကွံာ်န့ၣ် အကဲဒၣ်ဝဲလိၣ်မ့ၢ်နီၤ ဒီးအသ့ၣ်န့ၣ် အိၣ်ဒီးတၢ်အ့ၣ်လိာ်ဆိးက့လၢတၢ်လီၢ်အဂၤန့ၣ်အိၣ်နီၤ ဒီးအဝဲကဲဒၣ်ပှၤလၢသူတၢ်မူၤတၢ်ဘှီးစ့ၢ်ကီးမ့ၢ်နီၤ တဲဝဲဒၣ်ဒ်န့ၣ်ဒီး ပှၤလၢပှၤဖီၣ်ချုးဒီး အဝဲအတၢ်ဂီၤန့ၣ် ယကပာ်ထီၣ်ဖဲယတၢ်ကစီၣ်မဲာ်ညါဖဲသုထံၣ်လီၤပှၤခံဂၤမဲာ်သၣ်န့ၣ် သုတယာ်ဘၣ်လီၤသုကွၢ်လီၤမ့ၢ်နီၤ ဒီးခဲအံၤန့ၣ် တၢ်လၢကီၢ်ဆၢဟီၣ်ကဝီၤတၢ်လီၢ်ဖဲဖဲန့ၣ်နီၤ ဒီးဖါတံၢ်အိၣ်ဖဲကီၢ်ဆၢတဂၤန့ၣ် အဝဲကဲဝဲဒၣ် ဒ်သိး ပကတဲလၢပှၤဘၣ်မူဘၣ်ဒါလၢကၠီၣ်တဲၣ်လီၤကဲပှၤယိၤကီၢ် တဲဝဲဒၣ် ခီဖျိလၢတၢ်မူၤတၢ်ဘှီးန့ၣ် အါထီၣ်တနံၣ်န့ၣ်တနံၣ်န့ၣ် ဒီဒူၣ်လီၤ တဲဝဲ ပှၤဟးဂီၤအါကတၢၢ်န့ၣ်မ့ၢ်ဒၣ် ပကညီဖိလီၤ. ဒီးတၢ်လီၢ်ဟီၣ်ကဝီၤသ့ၣ်တဖၣ်အံၤန့ၣ် အါတက့ၢ်ဒီးပကညီဖိအိၣ်အလီၢ်လီၤ. ဒီးတၢ်ကဲထီၣ်သးအံၤ တဲဝဲဒၣ်မ့ၢ်နီၤ လၢအပူၤကွံာ်န့ၣ် တၢ်တဖၣ်န့ၣ်တအိၣ်အါဘၣ် ဘၣ်ဆၣ်သနာ်က့န့ၣ် ခီဖျိလၢထံကျိဝၣ်တပၤ တဲဝဲဒၣ်နီၤ တဲဝဲဒၣ်ဒ်န့ၣ် ခီဖျိလၢထံကျိဝၣ်တကပၤန့ၣ် လီၤလၢဘူးထီၣ်လၢ ကၠီၤခဲးဒီးထံကျိဝၣ်လၢကညီကီၢ်ပၤန့ၣ် ခီဖျိစးထီၣ်ဖဲန့ၣ် တဲဝဲဒၣ် တၢ်ကလုာ်ကလိအါလီၤန့ၣ် ခံခီခံကပၤန့ၣ် တၢ်မူၤတၢ်ဘှီးသ့ၣ်တဖၣ်န့ၣ် နတြီတန့ၢ်အါထီၣ် တဲဝဲဒ်န့ၣ်စ့ၢ်ကီးမ့ၢ်နီၤ. သနာ်က့ဒ်လဲၣ်ဒ်လဲၣ်ဂ့ၤ တၢ်ကဲထီၣ်သးအဖီခိၣ်ဒီး ပှၤဖီၣ်ချုးခံဂၤလံဒီး အခဲကဒီးဆၢကဖျါလီၤမ့ၢ်နီၤ. အဃိတၢ်န့ၣ် အဝဲသုကထံၣ်လီၤမ့ၢ်နီၤ ဒီပုၢ်ဒီဝဲၢ်နီၤ မ့ၢ်မတၤအဝဲဒ်လဲၣ်ဒ်လဲၣ်န့ၣ် တီၢ်နၢ်လီၤ. တၢ်လၢပကညီတကလုာ်န့ၣ် မံၤဒိၣ်သၣ်ဒိၣ်မးနီၤ. အဝဲဟဲအိၣ်လၢထံကျိကီၢ်ချၢန့ၣ် မံၤဒိၣ်သၣ်ဒိၣ်နီၤ ပှၤဝဲကလုာ်ဂၤန့ၣ် မံၤဟူသၣ်ဖျါန့ၣ် မံၤဝဲပကညီဖိန့ၣ် မံၤဟူသၣ်ပတတဲလၢၤဘၣ်နီၤ ပမ့ၢ်တဲန့ၣ် အဝဲတဘၣ်ဒိပှၤဂၤ ဘၣ်ဒိဒီးပကလုာ်တကလုာ်အံၤမ့ၢ်နီၤ. သနာ်က့ဒ်လဲၣ်ဒ်လဲၣ်ဂ့ၤ တၢ်အါဂၤဒီးတၢ်ဘၣ်ကတိၤလီၤမ့ၢ်နီၤ. တၢ်အစှၤဒီးအဝဲဒၣ်တၢ်ကလဲၤသးတမံၤ တၢ်လၢပှၤတဲဝဲဒၣ်သဝီတဖျၢၣ်န့ၣ် နလဲၤကွၢ်ကွၢ်ဝဲ ပှၤမနုၤတအၢမ့ၢ်တအိၣ်တဂၤဘၣ်န့ၣ် ပှၤပျုၢ်အိၣ်တဂၤ, ပှၤပျုၢ်မ့ၢ်တအိၣ်တဂၤ ပှၤတပံအိၣ်တဂၤ, ပှၤတပံအိၣ်တဂၤ တၢ်ဘျၣ်ကဘၣ်အိၣ်တဂၤ သဝီတဖျၢၣ်န့ၣ်, ဒီးသဝီတဖျၢၣ်န့ၣ် ပှၤအိၣ်တုၤဒၣ်လဲာ် နဃုထၢဃုထၢဃုထၢတုၤလၢအလၢာ်ဒၣ်လဲာ် အိၣ်တီၢ်ခံဂၤလံမးန့ၣ် တဲဝဲဒၣ်အနးနုာ်လိာ်သးတသ့ဒံးဘၣ် တၢ်လၢ အဃိတၢ်န့ၣ် တၢ်လၢဟီၣ်ခိၣ်ချၢ ပကညီကလုာ်အိၣ်ဒီးကလီၢ်အဃိန့ၣ် အနၢ်ကလိၤတနီၤ နၢ်ကတူတနီၤ, ဘၣ်ဆၣ်သနာ်က့လၢတၢ်မၤဝဲအံၤအဖီခိၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ လၢပှၤလၢကဟဲဃ့ၢ်အိၣ်ကဒုမ့ၢ်ဂ့ၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲထံဆၢကီၢ်ဆၢ တၢ်ဒုးတၢ်ယၤမ့ၢ်ဂ့ၤ တၢ်ကဲထီၣ်သးတမံၤမံၤမ့ၢ်ဂ့ၤသ့ၣ်တဖၣ်အဂီၢ် ခါဆူညါတၢ်ခွဲးတၢ်ယာ်ကလီၤစှၤ ဒီးပကညီဖိသ့ၣ်တဖၣ်ဒီးလၢအိၣ်ဖဲန့ၣ်စ့ၢ်ကီးန့ၣ် ပကသ့ၣ်ညါလၢတၢ်ခွဲးတၢ်ယာ် ခီပညီလၢပှၤလၢတအိၣ်ဒီးခွဲးယာ်သဘျ့ဒ်သိးလၢကဲပှၤကၠီၣ်တဲၣ်ထံကီၢ်ဖိတဖၣ်ဒီးတၢ်သိၣ်တၢ်သီကဃံထီၣ်လီၤ. တုၤလၢတၢ်ကဲထီၣ်သးဒ်အံၤအဖီခိၣ်လီၤဒုန့ၣ် တၢ်မၤသးဒ်န့ၣ်အိၣ်လီၤမ့ၢ်နီၤ. ဒီး ဒ်လဲၣ်ဒ်လဲၣ်ဂ့ၤနီၤ ယဆိကမိၣ်ဒီးတၢ်ကလိၣ်ထီၣ်အသးတမံၤမံၤ လဲၤမၤဝဲဒၣ်ဒ်န့ၣ်ဒု တၢ်လၢပှၤဝဲလုၢ်ဖိသးန့ၣ် အါတက့ၢ်န့ၣ် အဝဲ နမ့ၢ်ကဲဒီးမုာ်နီၤ မ့ၢ်မူအီၤတကဲးတမံၤန့ၣ် ပှၢ် တၢ်ယဲန့ၣ် ပဟးဆိကမိၣ်ဒၣ်မုာ်မး လၢညါလံၤလံၤလၢဒီပုၢ်ဒီဝဲၢ်နီၤ ပှၢ်မၤအူမၤပှဲၤန့ၣ် ပှၢ်မ့ၢ်မၤဒီးဘိဘျၢၣ်ဒုယဲန့ၣ်ယဲန့ၣ် တၢ်ဆိကမိၣ်သ့ၣ်တဖၣ်န့ၣ်မ့ၢ် ဒုးကဲထီၣ်က့ၤဒီး တနီၤနီၤလဲၤမၤတလၢ မၤဘၣ်တလၢ လဲၤတဘၣ်တလၢဒီးကဲထီၣ်သးဒ်န့ၣ်အဃိန့ၣ် အဝဲန့ၣ်မ့ၢ်ဝဲဒၣ်အဝဲသ့ၣ်တၢ်ဃုထၢကျဲဒီး ပှၤလၢသးသမူဘၣ်ဟးထီၣ်ပီတီၢ်ဒီး ယဆိကမိၣ်ဒီး မ့ၢ်ပှၤတဂၤခံဂၤဒီး လဲၤအိၣ်လၢထီၣ်ပူၤဒီး လိၣ်တဲာ်လၢၤဘၣ်လၢယိၤထီၣ်ပူၤနီၤ အဝဲန့ၣ်ဒုးကဘျးဘျုးထံနီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤဒီးကမ့ၢ်ဒၣ်ထဲလီၤ. အဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ်ဒီးအိၣ်ဒၣ်တၢ်ဒုးတၢ်ယၤ အိၣ်ဒၣ်ဒ်န့ၣ်လီၤ. သနာ်က့လီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ် တၢ်ကဲထီၣ်သးတခါအံၤဟီဒုဒီး အဝဲဒ်လဲၣ်ဒ်လဲၣ်ဂ့ၤ ခါလၢကဟဲတၢ်အိၣ်သးကမၤသးဒ် တၢ်ကစဲးမၤဝဲဒ်လဲၣ် ကလဲၤတုၤဖဲလဲၣ် ပတီၢ်ကတုၤဖဲလဲၣ်အီၤဒ်ဒီး လၢတၢ်ကစီၣ်ဝဲၤကျိၤဝဲၤဒ့အဂၤဒီး ကပာ်ဖျါထီၣ်ကအိၣ်ယံၤ လၢယဲတကပၤစ့ၢ်ကီးဒီး ဖဲတသ့ဝဲသ့ လၢဒိးန့ၢ်ဘၣ်နၢ်ဟူဘၣ်ဒီး ကပာ်ဖျါဒီပုၢ်ဒီဝဲၢ်အိၣ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးဂီၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး.